အိၣ်ဆူၣ်အိၣ်ချ့ခရုမုၢ်ပၢၤ ယဒီပုၢ်ဝဲၢ်ကိးဒံနီၢ်ဂၤဒဲး, ယၤဖိသၣ်သုးက့ယဲၢ်လီၤ. ဒီးခဲကနံၣ်န့ၣ် ယကဟဲတဲနၢ်ဟူလိာ်သးဘၣ်ဃးဒီး မုၢ်ယဲၢ်ဖဲဒီးစီၤလးအိၣ်ဖျဲၣ်ထီၣ်အဂ့ၢ်န့ၣ်လီၤ. ဒီးလၢအပူၤကွံာ်န့ၣ် ယဟဲတဲတဘျီလံ လၢအဘၣ်ဃးဒီးမုၢ်ယဲၢ်ဖဲဒီးစီၤလး အမိၢ်ဒၢထီၣ်အီၤအဂ့ၢ် လၢအပာ်ဃုာ်စ့ၢ်ကီးဒီးမုၢ်ယဲၢ်ဖဲ အထါန့ၣ်လီၤ. ဒီးခဲကနံၣ်န့ၣ် ယကဟဲတဲဝဲဒၣ် မုၢ်ယဲၢ်ဖဲဒီးစီၤလး အိၣ်ဖျဲၣ်ထီၣ်အဂ့ၢ်အကုၢ်ခံန့ၣ်လီၤ. ဒီး ယတၢ်တဲအဝဲအံၤ မ့ၢ်ဝံၤအလီၢ်ခံဒီး ကအိၣ်ဃုာ်စ့ၢ်ကီးထါလၢအမ့ၢ်ဝဲဒၣ် စီၤလးအထါန့ၣ်လီၤ. ဒီး တၢ်ဂ့ၢ်လၢယကဟဲတဲခဲခဲအံၤန့ၣ် မ့ၢ်ဝဲဒၣ် မုၢ်ယဲၢ်ဖဲ ဒီးစီၤလးအဂ့ၢ်အကုၢ်ခံ လၢအမ့ၢ်ဝဲဒၣ် မုၢ်ယဲၢ်ဖဲဒီးစီၤလးအိၣ်ဖျဲၣ်ထီၣ်အဂ့ၢ်န့ၣ်လီၤ. ဒီးတၢ်ဆိကတၢၢ်န့ၣ် ယစံးဘျုးဘၣ်ယဒီပုၢ်ဝဲၢ်လၢအဟ့ၣ်ဂံၢ်ဘါယၤ ကနၣ်ဝဲဒၣ်ယတၢ်တဲအံၤ, ဒီးယစံးဘျုးဘၣ်သုဒိၣ်မးန့ၣ်လီၤ. မ့ၢ်လၢ သုသူလၢာ်သုတၢ်ဆၢကတီၢ်ဒီး သုဒိကနၣ်ဘၣ်ဝဲ ယတၢ်တဲအဝဲအံၤန့ၣ် ယစံးဘျုးသုဒိၣ်မးန့ၣ်လီၤ. ဒီးဘၣ်ဃးဒီးမုၢ်ယဲၢ်ဖဲဒီးစီၤလးအဂ့ၢ်န့ၣ် ဘၣ်တၢ်ထုးထီၣ်ဟံးန့ၢ်ဝဲဒၣ်လၢ KNU တၢ်ဒီသဒၢဝဲၤကျိၤအဝဲဒၢးန့ၣ်လီၤ. ဒီးမ့မ့ၢ်လံာ်အမံၤတခီန့ၣ် မ့ၢ်ဝဲဒၣ် လူၤသီဖီဒ့ အဘ့ၣ်တၢန့ၣ်လီၤ. မုၢ်ယဲၢ်ဖဲဒီးစီၤလးအိၣ်ဖျဲၣ်ထီၣ်အဂ့ၢ်န့ၣ် မ့ၢ်ဒၣ်ဒ်အံၤလီၤ. ဘၣ်တဟါဖဲစီၤသီမး မံလီၤစိမိၢ်တၢ် ဘၣ်ဃးအမါနီၢ်နွဲအံၤ အိၣ်ဒီးအဟုးအသး အလါဘၣ်ထီၣ်လံအဃိ, အဝဲန့ၣ် ကဘၣ်အိၣ်ကတဲာ်ကတီၤပာ်စၢၤအသးလၢအဖိဆံးအဂီၢ်န့ၣ်လီၤ. ဒီးဖဲအဝဲမံလီၤစိမိၢ်တၢ်အခါ လၢတၢ်တပာ်သူၣ်ပာ်သးအပူၤ, ဖဲမ့ၢ်ခံလီၤအဆၢကတီၢ်န့ၣ် နီၢ်နွဲအံၤ အဟၢဖၢစးထီၣ်ဝဲဒၣ်န့ၣ်လီၤ. တဘျီဃီန့ၣ် စီၤသီမးအံၤ လဲၤဃ့ၢ်ဃီၤဝဲဆူအမါနီၢ်နွဲအအိၣ် ဃုာ်ဒီးအမံၤပှၢ်ချ့သဒံးန့ၣ်လီၤ. ဒီးဒိလီၤဝဲလၢထါဒီးစံးဝဲ, စီၤသီမးဆိကမိၣ်တၢ်အါ, အမါနီၢ်နွဲအဟုးဆါ, စီၤသီမးဆိကမိၣ်တၢ်ဘျဲး, အမါနီၢ်နွဲအိၣ်ဖျဲၣ်ဝဲ. နီၢ်နွဲအဟၢဖၢစးထီၣ်တတီၤဒိၣ်ဒိၣ်ဒီး ဖိသၣ်အံၤ အိၣ်ဖျဲၣ်လီၤဝဲဒၣ်န့ၣ်လီၤ. ဖိသၣ်အံၤ အတၢ်အိၣ်ဖျဲၣ်န့ၣ် မ့ၢ်မးတၢ်လီၤဆီဖးဒိၣ် လၢဟံၣ်ဖိဃီဖိဒီး ပှၤလၢအခိၣ်အဃၢၤတဖၣ်အဂီၢ်န့ၣ်လီၤ. ဒီးဖဲဖိသၣ်အိၣ်ဖျဲၣ်လီၤအခါ သတူၢ်ကလာ်န့ၣ် တၢ်ဟဲကပြုၢ်ထီၣ်ဝဲဖးဒိၣ် လၢဟံၣ်ပူၤ လီၤဂာ်ဒ်သိး မုၢ်ဆါခီအသိး တၢ်ဟဲကပီၤထီၣ်ဝဲတြၢၤကလာ်န့ၣ်လီၤ. တၢ်ကပီၤအံၤ သွဲအဘ့ၣ် 30 လၢပှၤဒါလီၤအီၤလၢဟံၣ်ပူၤတဖၣ် အိၣ်ဖျါက့ၤဝဲဒၣ်တဘ့ၣ်ဃီခဲလၢာ်န့ၣ်လီၤ. စီၤသီမးထံၣ်ဝဲလၢအမါအံၤ အိၣ်ဒီးအဟုးအသးလီၤဆီ ဒီးအိၣ်ဖျဲၣ်လီၤစ့ၢ်ကီး လီၤဆီဝဲစ့ၢ်ကီးအဃိ, သ့ၣ်ညါဝဲဒၣ်လၢအဖိအံၤ မ့ၢ်ဝဲတၢ်သူတၢ်ပှိၤအဖိန့ၣ်လီၤ. စီၤသီမးထံၣ်ဝဲလၢအဖိမုၣ်အံၤ အိၣ်ဖျဲၣ်လီၤဝံၤဒီး ကပီၤထီထီၣ်ဝဲဒီတဂၤညါအဃိ, ကွၢ်ဝဲဘၣ်အမဲာ်တမုာ်အါအါဘၣ်. အဝဲဟံးန့ၢ်ဝဲယၣ်ဝါဖိတဘ့ၣ်ဒီး ဘိးဘၢဝဲအဖိမုၣ်အံၤန့ၣ်လီၤ. ဘိးဘၢဝဲဒီးယၣ်ဝါဖိဒီဘ့ၣ်ညါ, ဘၣ်ဆၣ်အတၢ်ကပီၤတလီၤဘၢဒံးဘၣ်. ဟံးန့ၢ်ဝဲယၣ်ဝါဖိအံၤ ပှဲၤထီၣ်ဝဲဒၣ်နွံဘ့ၣ်, ဒီးဘိးဘၢဝဲဖိသၣ်အံၤ လၢယၣ်ဝါဖိနွံကထြၢ, ဘၣ်ဆၣ်သနာ်က့ တၢ်ကပီၤအံၤ လီၤဘၢဝဲတန့ၢ်ဒံးဘၣ်. ဒီးဒိလီၤဝဲလၢထါဒီးစံးဝဲ, အိၣ်ဖျဲၣ်လီၤလီၤတိၢ်လီၤဆီ, သွဲ 30 ဖျါတဘ့ၣ်ဃီ, ဘိးလၢယၣ်ဝါနွံကထြၢ, ဆဲးကပြုၢ်ဖျါတလီၤဘၢ. ဒ်ပှၤကစၢၢ်ခိၣ်ဖိအလုၢ်အလၢ်အိၣ်ဝဲဒၣ်အသိးန့ၣ်, ဖိသၣ်လၢအအိၣ်ဖျဲၣ်လီၤဝံၤ အဒ့လၢအပာ်ထွဲတဖၣ် ထၢနုာ်ဝဲဒၣ်လၢပီၣ်အပူၤဒီး လဲၤဘံထီၣ်ဝဲဒၣ်လၢ သ့ၣ်ဖးဒိၣ်အကပၤအလိၤန့ၣ်လီၤ. တုၤမုၢ်ဆ့ၣ်ထီၣ် မုၢ်ဝါထီၣ်ဒီး စီၤသီမးအံၤ ဟံးထီၣ်ဝဲဒၣ်အဖိဒ့ပီၤဒီး မၤဝဲဒ်အမၤတ့ၢ်ဝဲလၢအပူၤကွံာ်အသိးန့ၣ်လီၤ. ဖိသၣ်အံၤ အိၣ်ဖျဲၣ်လီၤ 3 လါပှဲၤထီၣ်ဒီး စီၤသီမးသံကွၢ်ဝဲဒၣ်အမံၤပှၢ်လၢ မ့ၢ်နကကိးန့ၢ်နလံၤမုၣ်တဂၤအံၤအမံၤဒ်လဲၣ်န့ၣ်လီၤ. စီၤသီမးအမံၤပှၢ်စံးဆၢကဒါက့ၤအီၤဒီး စံးဝဲဒၣ်လၢ ပှၤတဂၤအံၤ အိၣ်ဖျဲၣ်ထီၣ်လီၤလိၢ်လီၤလး, ဟဲအိၣ်ဖျဲၣ်လီၤဖျါကပြုၢ်ကပြီၤ လီၤဂာ်ဒ်လၢ မုၢ်ဟဲထီၣ်အယဲၢ်ဆဲးကပြုၢ်အဃိ, ယကကိးန့ၢ်အမံၤလၢ မုၢ်ယဲၢ်ဖဲန့ၣ်လီၤ. မ့မ့ၢ်စီၤသီမးတခီ တဲဝဲဒၣ်လၢယဖိမုၣ်တဂၤအံၤ လီၤဆီန့ၢ်ပှၤဂၤအဃိ, ကဟဲဝံဒီးကျိၣ်ဧိၤစ့ဧိၤန့ၣ်လီၤ. လၢတၢ်န့ၣ်အဃိ ယကယုၢ်န့ၢ်အမံၤလၢ စ့တိၢ်လီၤဖီန့ၣ်လီၤ. အခီပညီမ့ၢ်ဝဲလၢ ပှၤလၢအအဲၣ်အီၤတဂၤလၢ်လၢ်န့ၣ် ကဘၣ်ဟဲတိၢ်လီၤကျိၣ်တိၢ်လီၤစ့န့ၣ်လီၤ. မုၢ်ယဲၢ်ဖဲအံၤ အမံၤအိၣ်ဝဲခံယုၢ်, အဖံကိးန့ၢ်အီၤတယုၢ်ဒီး အပၢ်ကိးန့ၢ်အီၤတယုၢ်န့ၣ်လီၤ. ဖိသၣ်အံၤ ဖဲအမိၢ်ဒုးအီၤနုၢ်ထံဒီး ယူၢ်လီၤအမိၢ်အနုၢ်ထံအခါန့ၣ် အကိာ်ယိာ်အံၤ အိၣ်ဖျါဝဲကတြ့ၢ်ကတြ့ၢ်, အမၤအသးဒ်လီဝၢ်အဒံးအသိးဒီး ဖဲအဝဲအဟီၣ်အဆၢကတီၢ်န့ၣ် အနၢ်တကးထံန့ၣ် ဖျါဝဲဒၣ်ကတြ့ၢ်ကတြ့ၢ်, မ့ၢ်ဝံၤထီၣ်ဝံၤလီၤအစုအခီၣ်အခါမ့ၢ်ဂ့ၤ, အစုခီၣ်ချံတဖၣ်စ့ၢ်ကီး အိၣ်ဖျါမးကတြ့ၢ်ကတြိၣ်န့ၣ်လီၤ. ဖဲမုၢ်ဆါခီ အဖံမၤမံအီၤလၢစုၣ်ဖိအဆၢကတီၢ် ကွၢ်ဝဲဒၣ်အလံၤမုၣ်ဖိတဂၤအံၤ အိၣ်ဖျါကတြ့ၢ်ကရိၣ်ဘၣ်အီၤဒီး ကွၢ်ဝဲလီၤအဲၣ်ဘၣ်အီၤဒိၣ်မးအဃိ ကွၢ်ဝဲတဘျဲနီတဘျီလၢၤဘၣ်န့ၣ်လီၤ. ဒီးဒိလီၤဝဲလၢထါဒီးစံးဝဲ, တၢ်ကပီၤကျံးကပီၤကျူၢ်, မုၢ်ယဲၢ်ဖဲမံလၢစုၣ်ပူၤ, ဖိအိၣ်ဖျဲၣ်လီၤတိၢ်လီၤဆီ, ယုၢ်အမံၤစ့တိၢ်လီၤဖီ, ဆဲးကပြုၢ်ဖျါဒံးတကွဲၢ်, ယုၢ်အမံၤလၢမုၢ်ယဲၢ်ဖဲ, အိၣ်ဖျဲၣ်လၢဖျးခိၣ်အဒီး, ဆဲးကပြုၢ်တုၤလၢပှၤဂီၢ်. မုၢ်ယဲၢ်ဖဲအံၤ ဖဲအမိၢ်ဒုးအီလုၢ်ထံလၢအကံၢ်ဒုၣ်ခိၣ်တဘျီလၢ်လၢ်, အိၣ်ဖျါထီၣ်ဒ်လီဝၢ်အဒံးအသိး လၢအမိၢ်အခီၣ်ဒုၣ်လိၤန့ၣ်လီၤ. ဒီးဒိလီၤဝဲလၢထါဒီးစံးဝဲ, ဒုးလုၢ်ထံလၢမိၢ်ခီၣ်တီ, ကပီၤတုၤယိၤကီၢ်တခီ, ဒုးလုၢ်ထံလၢမိၢ်ခီၣ်ထံး, ကပီၤတုၤယိၤအလီၢ်မံ. မုၢ်ယဲၢ်ဖဲအံၤ ဒိၣ်ထီၣ်တစဲးဘၣ်တစဲးဒီး တၢ်ကပီၤလၢအအိၣ်လၢအလိၤတဖၣ်န့ၣ် ကပီၤစးလီၤကွံာ်ဝဲဒၣ်တစဲးဘၣ်တစဲးန့ၣ်လီၤ. မ့မ့ၢ်တၢ်ကပီၤဖဲအကိာ်ယူၢ်ဘိတခါန့ၣ် ကပီၤတစးလီၤဝဲဘၣ်န့ၣ်လီၤ. ဖဲအယူၢ်လီၤတၢ်တမံၤလၢ်လၢ်န့ၣ် ကပီၤထီၣ်ဝဲဒၣ်ဒိၣ်မးန့ၣ်လီၤ. မုၢ်ယဲၢ်ဖဲအံၤ ဖဲအဟးသ့ထီၣ်အဆၢကတီၢ်န့ၣ် အမိၢ်နီၢ်နွဲၣ်အံၤ အိၣ်ဖျဲၣ်န့ၢ်ကဒီး မုၢ်ယဲၢ်ဖဲအပုၢ်ဒ့မုၣ်တဂၤန့ၣ်လီၤ. မုၢ်ယဲၢ်ဖဲအပုၢ်ဒ့မုၣ်သဒါတဂၤအံၤန့ၣ် အမိၢ်ယုၢ်န့ၢ်အမံၤလၢ နီၢ်ပာ်လူန့ၣ်လီၤ. တၢ်စံးဝဲဒၣ်လၢနီၢ်ပာ်လူတဂၤအံၤန့ၣ် ဂ့ၤန့ၢ်ဒံးမုၢ်ယဲၢ်ဖဲဖးဒိၣ်ညါ, ဘၣ်ဆၣ် မ့မ့ၢ်အတၢ်ကပီၤတခီ တအိၣ်ဒ်သိးမုၢ်ယဲၢ်ဖဲအံၤအသိးဘၣ်န့ၣ်လီၤ. မုၢ်ယဲၢ်ဖဲအံၤ တုၤအဒိၣ်ထီၣ်ဃ့ၢ်သ့ဟးသ့ဒီး လဲၤပိာ်ဝဲဒၣ်အဝဲၢ်တဖၣ်အခံလၢဖဲလဲၤလိာ်ကျိဒီး ကဝဲၤအီၤဒ့ၣ်ကဝဲၤအီၤညၣ် လုၢ်ထံလုၢ်နိဖဲန့ၣ်န့ၣ်လီၤ. ဒီးဒိလီၤဝဲလၢထါဒီးစံးဝဲ, လီၤသ့စုဖဲလဲၣ်ကွံသး, ဒ်တညၣ်ထံကွံပူၤလၢ်, လီၤပျၢ်မဲာ်ဖဲလဲၣ်ကွံပူၤ, ဒ်တညၣ်ထံကွံပူၤသူ, လီၤလုၢ်ထံလၢဖဲလဲၣ်ကျိ, အဃံးဒုးယွၤထံဒီကျိ, လီၤစူၤတၢ်လၢဖဲလဲၣ်ကွံ, အဃံးဒုးတုၤကန့ၢ်အံၤ. ထံကျိဖဲလဲၣ်ကျိအံၤ မ့ၢ်ဒၣ်ထံကျိဖိဆံးဆံးဖိ, ဘၣ်ဆၣ်ထံမ့ၢ်ဂ့ၤလၢၢ်မ့ၢ်ဂ့ၤ, အိၣ်ဖျါလီၤဆီန့ၢ်ဒံးထံဖိကျိအဂၤတဖၣ်, တုၤခဲကနံၣ်အံၤ ခီဖျိလၢမုၢ်ယဲၢ်ဖဲ လဲၤလီၤလုၢ်ထံအဆိကတၢၢ်ဖဲအဟးသ့ထီၣ်အဆၢကတီၢ်န့ၣ်လီၤ. ပှၤလၢအလဲၤထံၣ်ဘၣ်ဝဲတဂၤလၢ်လၢ်န့ၣ် ကသ့ၣ်ညါဘၣ်ဝဲဒၣ်န့ၣ်လီၤ. မုၢ်ယဲၢ်ဖဲအံၤ မုၣ်ကနီၤလိၣ်ဘီဘိထီၣ်လံ, ဘၣ်ဆၣ်အမိၢ်တမၢအဟးယံာ်ယံာ်ဘၣ်. အမိၢ်မၢဒၣ်အအိၣ်လၢအဟံၣ်ပူၤ, ဖီအီၣ်တ့ၤအီၣ်, ကွၢ်ထိၣ်ကွၢ်ဆီ, ဒီးကတဲာ်ကတီၤတၢ်လၢဟံၣ်ပူၤဃီပူၤတဖၣ်န့ၣ်လီၤ. အမိၢ်ဘၣ်ယိၣ်ဝဲဒၣ်လၢသးဖိမုၣ်တဂၤအံၤ လီၤဆီဒိၣ်မးအဃိ, ပှၤမ့ၢ်ထံၣ်ဘၣ်အီၤအါအါန့ၣ်, ပှၤကဟးတဲဟူတဲသါဘၣ်ဖုးလၢတၢ်လီၢ်လၢအယံၤ, ယံာ်ယံာ်ကကဲထီၣ်န့ၢ်ဘၣ်ဖုး တၢ်ကီတၢ်ခဲလၢအဂီၢ်န့ၣ်လီၤ. မုၢ်ယဲၢ်ဖဲအံၤ မုၣ်ကနီၤထီၣ်ဒီး အပၢ်စီၤသီမးအံၤ သးပှၢ်ထီၣ်သံဝဲဒၣ်န့ၣ်လီၤ. မ့ၢ်ဝဲအဝဲၢ်တဖၣ်န့ၣ် ဆီဟံၣ်ဆီဃီခဲလၢာ်လံအဃိ, အဝဲဘၣ်အိၣ်ဒၣ်လၢဟံၣ်တဖျၢၣ်သၢဂၤ, အမိၢ်ဃုာ်ဒီး အဒ့မုၣ်သဒါတဂၤန့ၣ်လီၤ. မုၢ်ယဲၢ်ဖဲအံၤ အမိၢ်စ့ၢ်ကီးသးပှၢ်လံ, ဖံးတၢ်မၤတၢ်စ့ၢ်ကီးတကဲလၢၤဘၣ်အဃိ, အဝဲဘၣ်မၤတၢ်လၢဟံၣ်ပူၤမ့ၢ်ဂ့ၤ, လၢခုၣ်ပူၤသံၣ်ပူၤတဂၤဃီန့ၣ်လီၤ. ခီဖျိလၢတၢ်မၤမုာ်မၤဝဲ, တၢ်ဖံးသကိးမၤသကိးလိာ်သးအဃိ, ပှၤကိးဂၤဒဲး လဲၤတၢ်ဂီၤဂီၤလၢခုၣ်လၢသံၣ်န့ၣ်လီၤ. တချုးဆီဖါအိၣ်အိၣ်ဒံးဘၣ်န့ၣ်, ပှၤမုၣ်ကနီၤပိာ်သးခွါ ဖိဒံဖိသၣ် ဂဲၤဆၢထၢၣ်ဆူအီၣ်ဖီအီၣ်, ဒီးဒွဲၣ်လီၤဝဲဒၣ်မ့ၣ်အူလၢဆၢခီၣ်ထံးန့ၣ်လီၤ. မ့မ့ၢ်မုၢ်ယဲၢ်ဖဲတဂၤအံၤန့ၣ်, ဖဲအယီၢ်ဘုမ့ၢ်ဂ့ၤ, ဃၣ်က့ၤအဘုမ့ၢ်ဂ့ၤ, ဝံၤထီၣ်စုဝံၤလီၤအစုဒီး အကံၢ်လၢ်ပူၤအံၤန့ၣ် ကပီၤဒ်လီဝၤဒ့အသိး ဘျးဘျးတုၤဒၣ်လဲာ်လၢတလူၤလၢမ့ၣ်အူဒီး အကွၢ်လီၤအဆၢပူၤန့ၣ် ဖျါဝဲဒၣ်န့ၣ်လီၤ. မုၢ်ယဲၢ်ဖဲအံၤ ဖီအီၣ်တ့ၤအီၣ်ဝံၤဒီး ဘိၣ်မ့ၢ်စၢထံ ထၢနုာ်ဝဲဒၣ်လၢအကုၢ်အဖိပူၤဒီး လဲၤဆူတၢ်ဖံးတၢ်မၤအလီၢ်ဒ်ကစၢၢ်ခိၣ်ဖိအလုၢ်အလၢ်အိၣ်ဝဲဒၣ်အသိးန့ၣ်လီၤ. ဖဲန့ၣ်အဆၢကတီၢ် နီၢ်နွဲၣ်အတခွါမုၣ်လၢအလဲၤဆိးဃုာ်ဘဲဒီးအီၤတဂၤစ့ၢ်ကီးန့ၣ် ဒၢထီၣ်ဝဲဒၣ်န့ၣ်လီၤ. ဒီးတုၤမ့ၢ်နီၢ်နွဲၣ်အတခွါမုၣ်လၢအလဲၤဆိးဃုာ်ဘဲဒီးအီၤတဂၤ တုၤမ့ၢ်အအိၣ်ဒီးအဟုးအသး အမုၢ်အလါဘၣ်ထီၣ်ဒီး အိၣ်ဖျဲၣ်ထီၣ်စ့ၢ်ကီး အဖိခွါတဂၤန့ၣ်လီၤ. ဖိသၣ်ပိာ်ခွါဖိအံၤ အိၣ်ဖျဲၣ်လီၤတဘျီဃီအခါ အမဲာ်သၣ်ချံတဖးအါအါဘၣ်. ခီဖျိလၢအမဲာ်သၣ်ချံတဖးအါအါဘၣ်အဃိ အဖံယုၢ်န့ၢ်အမံၤလၢတဃံမဲာ်န့ၣ်လီၤ. မ့မ့ၢ်အဖုတဂၤန့ၣ် ကနၣ်ဝဲတမုာ်ဘၣ်အဃိ ယုၢ်န့ၢ်လီၤဆီဝဲဒၣ်လၢစီၤသးဝီန့ၣ်လီၤ. မ့ၢ်အံၤပာ်ဝဲဒၣ်အခီပညီလၢ ကဘၣ်မ့ၢ်ပှၤတဂၤလၢအအိၣ်ဒီးတၢ်န့ၢ်သါလီၤဆီ ဒီးကဘၣ်ဟံးန့ၢ်ဝီန့ၢ်လီၤဆီဝဲဒၣ်အသူးအသ့ၣ် အတၢ်သ့တၢ်ဘၣ် ဒ်အမ့ၢ်ဝဲဒၣ် ပိာ်ခွါစဲးနီၤတဂၤအသိးန့ၣ်လီၤ. မ့မ့ၢ်အပၢ်တဂၤတခီ စံးဝဲဒၣ်လၢ သးကကိးန့ၢ်စ့ၢ်ကီး သးဖိခွါအံၤအမံၤလီၤဆီလၢသးကစၢ်တယုၢ်စ့ၢ်ကီးန့ၣ်လီၤ. ဒီးအပၢ်န့ၣ်ကိးန့ၢ်ဝဲဒၣ်အဖိခွါအမံၤလၢစီၤလၤ, ဒီးပာ်ဝဲဒၣ်အခီပညီလၢ သးဖိခွါအံၤ ဒိၣ်တၢ်ကဘၣ်အိၣ်ဒီးအဒ့အလၣ်လၢအကျၢၤမး, အိၣ်ဒီးအဒုၣ်အဒ့လၢအဂ့ၤဒိၣ်န့ၢ်ဒံးပှၤအဂၤသ့ၣ်တဖၣ်, ဒီးကဘၣ်မ့ၢ်ပှၤလၢ တၢ်မုၢ်လၢ်ဆၢသၢအီၤသ့, အိၣ်ဒီးတၢ်မုၢ်လၢ်ကွၢ်စိလၢအလဲၢ်အထီ လၢပှဲၤဒီးတၢ်မၤနၢၤန့ၣ်လီၤ. ဖိသၣ်ပိာ်ခွါအံၤအမံၤအိၣ်ဝဲဒၣ်သၢယုၢ်, ဘၣ်ဆၣ်ပှၤကိးအီၤအါဒၣ်လၢ စီၤလၤလၢအပၢ်ယုၢ်န့ၢ်အီၤတယုၢ်န့ၣ်လီၤ. ဒ်ပှၤသးပှၢ်လၢညါအိၣ်စ့ၢ်ကီးဒီးအလုၢ်အလၢ်လၢတၢ်အီၣ်ဆံးန့ၢ်လိာ် အဖိမုၣ်ဖိခွါဖဲအနီၢ်ဆံးအခါအသိး, စီၤလၤဒီးမုၢ်ယဲၢ်ဖဲ ဒီးတခွါခံဂၤအံၤ အမိၢ်အပၢ်အဖံအဖုဘၣ်သးန့ၢ်အီၤအဃိသတးဒီး အီၣ်ဆံးန့ၢ်ဝဲဒၣ်ဖဲအနီၢ်ဆံးအခါန့ၣ်လီၤ. စီၤလၤအံၤ ဒိၣ်ထီၣ်ပှဲၤဒီးပိာ်ခွါအသးသဟီၣ်, အိၣ်ဒီးဂံၢ်ဒီးဘါ, တၢ်သူၣ်ဖှံသးဆှါ လၢတၢ်ကိးမံၤဒဲးအပူၤန့ၣ်လီၤ. အဝဲသ့ၣ်ခံဂၤဒိၣ်ထီၣ်ဘၣ်ဃုာ် လဲၤသကိးက့ၤသကိး, ဖံးသကိးမၤသကိး အံးထွဲကွၢ်ထွဲလိာ်အသးဒီး အဲၣ်လိာ်ကွံလိာ်အသးဂ့ၤမးန့ၣ်လီၤ. ဒ်ကစၢၢ်ခိၣ်ဖိအလုၢ်အလၢ်အိၣ်ဝဲဒၣ်အသိးန့ၣ်, ပှၤမုၣ်ကနီၤဖိဖိသၣ်ခွါဖိတဖၣ်န့ၣ်, ဖဲအဝဲသ့ၣ်ဒိၣ်ထီၣ်ဘၣ်ဃုာ် အိၣ်ဒီးတၢ်ရ့မူရ့သကိး ဘၣ်ဃးတၢ်ပီဆှၢအီၣ်ပှဲၤအဆၢကတီၢ်န့ၣ်, လၢတၢ်သးအိၣ်လိာ်သးကဒဲကဒဲအဖီခိၣ်န့ၣ်, တဂၤဒီးတဂၤန့ၣ် အိၣ်ဒီးတၢ်မၤလိာ်မၤလဲလိာ်အသး ဘၣ်ဃးတၢ်တမံၤမံၤလၢကဒုးကဲထီၣ်ဝဲလၢအကစၢ်သ့ၣ်တဖၣ်အတၢ်န့ၣ်လီၤ. လၢတၢ်န့ၣ်အဃိ, မုၢ်ယဲၢ်ဖဲဒီးစီၤလၤစ့ၢ်ကီး အဲၣ်လိာ်ကွံလိာ်အသးဒီး ဟ့ၣ်လိာ်စ့ၢ်ကီးအသးလၢ တၢ်ဟ့ၣ်ယုၢ်ဖိတဖၣ် လၢအဝဲသ့ၣ်ဒုးအိၣ်ထီၣ်ဝဲလၢအနီၢ်ကစၢ်ဒၣ်ဝဲန့ၣ်လီၤ. စီၤလၤအံၤဒ်အမ့ၢ်ပိာ်ခွါတဂၤအသိးန့ၣ်, သူၣ်ဆှီၣ်ဘျးဆှါ, ထ့ခိၣ်ဖျီၣ်, ထ့ဃ့ၢ်ထ့ကု, ဒ်မ့ၢ်ပိာ်ခွါအလုၢ်အလၢ်အိၣ်ဝဲဒၣ်အသိးန့ၣ်, ဟ့ၣ်ယုၢ်ဝဲဒၣ်မုၢ်ယဲၢ်ဖဲလၢတၢ်သူၣ်အိၣ်သးအိၣ်အပူၤန့ၣ်လီၤ. မ့မ့ၢ်မုၢ်ယဲၢ်ဖဲတခီန့ၣ်, ဒ်ပိာ်မုၣ်အလုၢ်အလၢ်အိၣ်ဝဲအသိးန့ၣ်, ယံာ်လုၢ်လ့ၢ်ဘဲ, ဘုးလုၢ်ယၤထၢ်, ဒီးထါဝဲဒၣ် ထၢၣ်ဖိဆ့ဖိ, ထါဝဲဒၣ် ယၣ်ဖိလၢအအိၣ်ဖျါလီၤအဲၣ်လီၤကွံတဖၣ်ဒီး ဟ့ၣ်ယုၢ်ဝဲဒၣ်အတခွါစီၤလၤလၢအလၢပှဲၤဒီးတၢ်အဲၣ်တၢ်ကွံနီၢ်နီၢ်န့ၣ်လီၤ. မုၢ်ယဲၢ်ဖဲအံၤ ဒိၣ်တၢ်မ့ၢ်တဂ့ၤဒ်သိးဒီး အဒ့မုၣ်ဘၣ်ဆၣ်နာ်က့န့ၣ်, ပှၤဖိသၣ်ခွါဖိသ့ၣ်တဖၣ်န့ၣ် အဲၣ်ဘၣ်အီၤအိၣ်စ့ၢ်ကီးဝဲဒၣ်န့ၣ်လီၤ. လၢအကျါဖိသၣ်ခွါဖိလၢအအဲၣ်ဘၣ်ဝဲဒၣ်မုၢ်ယဲၢ်ဖဲအံၤန့ၣ်, တုၤဒၣ်လဲာ်လၢအိၣ်က့ၤတသ့လၢၤဘၣ်န့ၣ်, အိၣ်ဝဲဒၣ်ခံဂၤန့ၣ်လီၤ. ပှၤခံဂၤအံၤအမံၤဝဲဒၣ် စီၤခုၣ်သးဘီတဂၤဒီး ခုၣ်ကယိာ်တဂၤန့ၣ်လီၤ. မုၢ်ယဲၢ်ဖဲအံၤ ခီဖျိလၢအတၢ်အဲၣ်တီအိၣ်လံအဃိ, တအဲၣ်လၢအဝဲသ့ၣ်ဘၣ်. မုၢ်ယဲၢ်ဖဲမ့ၢ်တအဲၣ်အဝဲသ့ၣ်ဘၣ်ဆၣ်သနာ်က့န့ၣ်, ရ့ဒၣ်အဝဲသ့ၣ်ဒီးဖံးသကိးမၤသကိးဃုာ်ဒၣ်တၢ်ထီဘိန့ၣ်လီၤ. ပှၤခံဂၤအံၤ သ့ၣ်ညါဝဲဒၣ်လၢမုၢ်ယဲၢ်ဖဲမ့ၢ်ရ့ဒီးအီၤ တဲခီတဲယံၤတၢ်ဘၣ်ဆၣ်, ဒိးန့ၢ်ဝဲဒၣ်မုၢ်ယဲၢ်ဖဲအတၢ်အဲၣ်တသ့ဘၣ်အဃိဒီး, အသးတမုာ်ဘၣ်ဒီး အဝဲသ့ၣ်ဟးပူၤကွံာ်အသးဒီး ဟးဃုဖံးဃုမၤလၢတၢ်လီၢ်လၢအယံၤန့ၣ်လီၤ. မုၢ်ယဲၢ်ဖဲအံၤ မုၣ်ကနီၤဒိၣ်တုာ်ခိၣ်ပှဲၤလံအဃိ, ဟးဖံးဟးမၤဒၣ်တၢ်ကိးမုၢ်နံၤဒဲးန့ၣ်လီၤ. ခီဖျိလၢတၢ်ဖံးသကိးမၤသကိးဒီး တၢ်မၤဒိးမၤကးလိာ်သးအဃိ, မုၢ်ယဲၢ်ဖဲအံၤ ဟါမၢ်ဘၣ်တၢ်လၢသဝီလၢအစီဆှံယံၤထီၣ်တစဲး, ဒီးတၢ်လီၢ်လၢအယံၤထီၣ်တဖၣ်အဃိ, ပှၤထံၣ်ဘၣ်အီၤအါဂၤန့ၣ်လီၤ. ပှၤအါဂၤလၢအအိၣ်လၢတၢ်လီၢ်ယံၤသ့ၣ်တဖၣ်န့ၣ် တုၤမ့ၢ်အထံၣ်ဘၣ်မုၢ်ယဲၢ်ဖဲအံၤ ကွၢ်ဝဲအတၢ်လီၤဆီဘၣ်အီၤအဃိဒီး, အဝဲသ့ၣ်န့ၣ် ဟးကိးဒိၣ်စးဒိၣ်ဝဲဒီး တဲသကိးဝဲဒၣ်ယံာ်ထီၣ်ယံာ်ထီၣ်, ဒီးတုၤမ့ၢ်အဝဲတဲဝဲဒၣ်ယံာ်ထီၣ်ယံာ်ထီၣ်ဒီး ပှၤလၢအအိၣ်လၢတၢ်လီၢ်ယံၤတဖၣ်န့ၣ် တထံၣ်ဘၣ်ဝဲနီတဘျီသ့ၣ်တဖၣ်န့ၣ် မုၢ်လၢ်ဒီးဆၢထံၣ်ဝဲဒၣ်န့ၣ်လီၤ. မ့မ့ၢ်မုၢ်ယဲၢ်ဖဲအတခွါစီၤလၤတဂၤတခီန့ၣ် ပှၤတကိးကးဒီး ဟးတဲသကိးအီၤဒ်န့ၣ်ဘၣ်. မ့ၢ်လၢအတၢ်လီၤဆီလၢအအိၣ်ဖျါလၢခိတဖၣ်န့ၣ် တအိၣ်ဝဲဘၣ်အဃိသတးန့ၣ်လီၤ. စီၤလၤအံၤ အတၢ်လီၤဆီလၢခိမ့ၢ်တအိၣ်ဖျါနီတမံၤဘၣ်ဆၣ်, အတၢ်သ့တၢ်ဘၣ်လၢအဟဲအိၣ်ဖျဲၣ်ပာ်ဃုာ်ဝဲသ့ၣ်တဖၣ်န့ၣ် အိၣ်ဒၣ်လၢအကံၢ်ပူၤကိးပူၤ လၢပှဲၤဝဲ ဘၣ်ဆၣ်ပှၤတသ့ၣ်ညါနီတဂၤဘၣ်န့ၣ်လီၤ. မုၢ်ယဲၢ်ဖဲအံၤတုၤမ့ၢ်ပှၤတဲအဂ့ၢ်ဟူထီၣ်သါလီၤယံာ်ထီၣ်ယံာ်ထီၣ်ဒီး တကးဘၣ်, ခီဖျိလၢတၢ်ကူလဲၢ်မၤကၤအဃိသတးန့ၣ် ပှၤထံလီၢ်ကီၢ်ပူၤလၢအအိၣ်ဘူးဖဲအံၤတဖၣ်န့ၣ် အိၣ်ဝဲဒၣ်အါဂၤ လၢအဟးလၢတၢ်လီၢ်အယံၤ, ဟးလၢတၢ်လီၢ်အတီၤဒီး ထံကီၢ်အါဘ့ၣ်န့ၣ်လီၤ. ပှၤလၢအအိၣ်ဖဲဟီၣ်ကဝီၤပူၤတဖၣ် အဝဲသ့ၣ်တနီၤန့ၣ် နၢ်ဟူဘၣ်ဝဲဒၣ်မုၢ်ယဲၢ်ဖဲအကစီၣ်, ဒီးတနီၤန့ၣ် ထံၣ်ဘၣ်စ့ၢ်ကီးဝဲဒၣ် လၢအနီၢ်ကစၢ်န့ၣ်လီၤ. အဝဲသ့ၣ် ဖဲအလဲၤတၢ်လီၢ်တတီၤဘၣ်တတီၤစ့ၢ်ကီးန့ၣ် တဲဘၣ်ဝဲဒၣ်ပှၤကလုာ်ဂၤလၢမုၢ်ယဲၢ်ဖဲအဂ့ၢ်အကျိၤန့ၣ်လီၤ. ခီဖျိလၢတၢ်ကစီၣ်ဒ်အံၤတဖၣ် ယံာ်ထီၣ်ဟူထီၣ်သါလီၤအဃိ ဟူဝဲဒၣ်တုၤလၢယိၤစီၤပၤအနၢ်ပူၤန့ၣ်လီၤ. မ့ၢ်လၢတၢ်ဒ့ၣ်ဆၢယံၤဒီး တၢ်ကစီၣ်အံၤတလီၤတံၢ်လီၤဆဲးဒီး တထံၣ်ဘၣ်ဝဲလၢအမဲာ်အဃိ စီၤပၤအံၤတနာ်ဝဲဒီး တပာ်သူၣ်ပာ်သးစ့ၢ်ကီးဝဲဘၣ်န့ၣ်လီၤ. ယိၤစီၤပၤအံၤဆိကမိၣ်ဝဲဒၣ်လၢပှၤဟးတဲနါစိၤတၢ်ဒီး နာ်ဝဲလၢတၢ်ကတိၤတဖၣ်အံၤ မ့ၢ်ဒၣ်တၢ်ကတိၤနါစိၤ, တၢ်ကတိၤကလီကလီအဃိ တပာ်ကဲဝဲဒီး တထၢနုာ်ဝဲဒၣ်လၢအသးကံၢ်ပူၤနီတစဲးဘၣ်န့ၣ်လီၤ. ဒီးယတၢ်ဟဲတဲဝဲဒၣ် မုၢ်ယဲၢ်ဖဲဒီး စီၤလၤအိၣ်ဖျဲၣ်ထီၣ်အဂ့ၢ်န့ၣ် ကတၢၢ်ဝဲဒၣ်ဖဲဖဲအံၤန့ၣ်လီၤ. ဒီးယတဲဃုာ်စ့ၢ်ကီး စီၤလၤအထါန့ၣ်လီၤ. ဘၣ်မနုၤအဃိလဲၣ်, လၢယတဲဝဲဒၣ်မုၢ်ယဲၢ်ဖဲ ဒီးစီၤလၤအမိၢ်ဒၢထီၣ်အီၤအဂ့ၢ်န့ၣ် ယတဲဃုာ်စ့ၢ်ကီးမုၢ်ယဲၢ်ဖဲအထါ, ဒီးခဲခဲအံၤ ယတဲဝဲဒၣ်မုၢ်ယဲၢ်ဖဲဒီးစီၤလၤအိၣ်ဖျဲၣ်ထီၣ်အဂ့ၢ်န့ၣ် ယကတဲဃုာ်စ့ၢ်ကီးဒီး စီၤလၤအထါန့ၣ်လီၤ. ထါဘၣ်ဃးဒီး စီၤလၤအဂ့ၢ်န့ၣ် မ့ၢ်ဒၣ်ဒ်အံၤလီၤ. ဒီးဒိဝဲလၢထါဒီးစံးဝဲဒၣ်ဒ်အံၤ, ဖျါခိၣ်ဒိၣ်ကစၢၢ်ဝးဝး, စီၤသးဝီသူၣ်ဆီၣ်ဘျးစၢ်, တဃ့မဲာ်စီၤလၤသးဝီ, မံၤသၢဖျၢၣ်ဂိၤပှၤယုၢ်အီၤ, အိၣ်ဖျဲၣ်ဃုာ်ဒီးမုၢ်ယဲၢ်ဖဲ, လီအဖိသူၣ်သ့ၣ်လၢပှဲၤ, ခွါ 30 အခိၣ်မ့ၢ်စီၤ, ပာ်ဖိခွါလၢကီၢ်ဖှးအဂီၢ်, သးဝီမ့ၢ်ပှၤအစဲးနီၤ, ခ့ 30 ကျီတဘျီဃီ, ဃိာ်ဒီးကိၢ်အစၢၤယံၤယံၤ, လဲၤသုးဟဲက့ၤမုၢ်တခံ, ယိၤဖိဟဲတုၤကီၢ်ဖှးအဂီၢ်, တဃံမဲာ်လူၤတဘျီဃီ, တဘံၣ်စ့လၢမိၢ်သးလီ, ကၤန့ၢ်ဖီလၢကအဲၣ်အီၤ, တၢ်ကၤဘၣ်သုတအီၣ်လူၤ, ခိၣ်လၢတၢ်ကၤဘၣ်ဟံၣ်ပူၤ, တၢ်ကၤဘၣ်စီမ့ၢ်တလဲၣ်, တဘံၣ်ထူစ့န့ၢ်ဘျးလဲၣ်, ကၤတဘံၣ်ထူကန့ၢ်ဝဲ, ဖီလီၤမၢ်တုၤလၢကံၢ်မဲ, ကသ့ၣ်ခွဲးတီၤထီၣ်ကွၢ်သး, ဘၣ်ဒုးယိၤတုၤအဃံဝါ, နးဘုလၣ်ဆိးတဲာ်လၢသူ, ကဒုးယိၤတုၤအဝ့ၢ်လူၤ, ဟးယဲၢ်ယီၤလၢကီၢ်ဖှးအဂီၢ်, ဝ့ၢ်ကံၢ်မဲကတုၤတဘျီ. အဝဲအံၤမ့ၢ်ဝဲဒၣ်ဖိသၣ်သုးက့ယဲၢ်အတၢ်ဟဲတဲ ဘၣ်ဃးဒီး မုၢ်ယဲၢ်ဖဲဒီး စီၤလၤအတၢ်ဟဲအိၣ်ဖျဲၣ်ထီၣ်အဂ့ၢ် အိၣ်ဃုာ်စ့ၢ်ကီးဒီး စီၤလၤအထါန့ၣ် ကတၢၢ်ကွံာ်ဝဲဒၣ်ဖဲဖဲအံၤန့ၣ်လီၤ. ဒီးယဒီပုၢ်ဝဲၢ်လၢကနၣ်ဝဲမုာ်သ့ၣ်တဖၣ်န့ၣ် ကအိၣ်ခိးဒိကနၣ်သကိး မုၢ်ယဲၢ်ဖဲဒီး စီၤလၤအဂ့ၢ်အသီတဘဲန့ၣ်လီၤ. လၢခံယစံးဘျုးဘၣ်ယဒီပုၢ်ဝဲၢ်ကိးဒံနီၢ်ဂၤဒဲး, မ်တၢ်ဃူတၢ်ဖိး အိၣ်ဒီးသု, ဒီးတၢ်တံတၢ်တီကစၢ် ကဟ့ၣ်လီၤသု တၢ်အီၣ်ကုၢ်အီပှဲၤန့ၣ်တက့ၢ်. အဝဲအံၤမ့ၢ်ဝဲဒၣ် ဖိသၣ်သုးက့ယဲၢ်အတၢ်ဆၢဂ့ၤအါန့ၣ်လီၤ.